ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ တံၤသကိးပှၤလၢယဲလၢဟီၣ်ခိၣ်ဒီဖျၢၣ် ဒီးသုးမုၢ်သံၣ်ဘိနီၤ, ဒီးဆူသုကိးဂၤဒဲး, မုၢ်တဂီၤအံၤ ယအဲၣ်ဒိး တချုးလၢလဲၤဖံးလဲၤမၤမ့ၢ်ဂ့ၤ, တချုးလၢဟးကသုးကသီမ့ၢ်ဂ့ၤ, ယအဲၣ်ဒိးစံးဘျုးက့ၤကစၢ်ယွၤ လၢအဆိၣ်ဂ့ၤနၤဆိၣ်ဂ့ၤယၤ အဒုးမူနၤဒုးမူယၤ, ထီဘိန့ၣ် ယနၢ်ပူၤအိၣ်တဘျီ ဖုသၣ်ပှၢ်တဂၤန့ၣ် အိၣ်မူဝဲဒၣ်အနံၣ် 70 အကတီၢ်န့ၣ် တလဲၤဘူၣ်ထူ တလဲၤဘါယွၤ တစံးဘျုးယွၤနီတဘျီဘၣ်. တၢ်ကမ့ၢ်ဒ်သိးယၤလၢယဆိကမိၣ်, ဘၣ်ဆၣ်န့ၣ် တုၤမ့ၢ်အဒိးန့ၢ်ဘၣ်တၢ်ဆူးတၢ်ဆါဒီး အလဲၤထီၣ်ဝဲဒၣ်, အလဲၤထီၣ်ဝဲဒၣ်တၢ်ဆါဟံၣ်, အလဲၤထီၣ်တၢ်ဆါဟံၣ်ဘျီ ပှၤတဲအီၤလၢ နပသိၣ်တဂ့ၤဘၣ်, နလိၣ်ဘၣ်ကလံၤကသါတဘျဲဘၣ်အဃိန့ၣ် ဘၣ်ဒုးသါ oxygen, oxygen တဖျၢၣ်ဟီဒၣ် စ့ပယီၤကလီၢ် 10 ဘျဲၣ်, စ့ပယီၤကလီၢ် ပာ်လၢကလီၢ် 10 န့ၣ်, မ့ၢ် oxygen တဖျၢၣ်န့ၣ် စ့ပယီၤကလီၢ် 10 တၢ်လုၢ်ဒိၣ်ပှ့ၤဒိၣ်, နမ့ၢ်တပှ့ၤပှၤပှ့ၤလီၤအဃိန့ၣ် အဝဲကသါ oxygen န့ၣ် ကလၢာ်ပှဲၤဖျၢၣ်တသ့ၣ်ညါဘၣ်. ပှၤတဲဘၣ်ယၤန့ၣ် အလၢာ်ဒီးအဖျၢၣ်ဖးအပူၤညါ, အဃိန့ၣ်ဒီး တုၤမ့ၢ်လၢအကသါကလံၤယါန့ၣ်ဝံၤဘျီ ဟဲက့ၤစံၣ်လီၤမ့ၢ်န့ၣ် မဲာ်ထံလီၤခီ, သ့ၣ်နီၣ်ထီၣ်က့ၤကစၢ်ယွၤလၢအတ့လီၤအီၤတဂၤ, ဒီးသ့ၣ်နီၣ်ထီၣ်က့ၤကစၢ်ယွၤလၢအဘါဝဲတဂၤ, အတၢ်ဒုးအိၣ်မူပသ့အနံၣ် 70 န့ၣ် အတၢ်တဃ့အီၤကလံၤပှ့ၤနီတဘၣ်ဘၣ်. သ့ၣ်နီၣ်ထီၣ်က့ၤဝဲလၢချ့သဒံးအဃိန့ၣ်, ယဆိကမိၣ်တၢ်ပီၢ်ယၢ်န့ၣ်စဲးခံဘၣ်အဃိန့ၣ် စံးဘျုးက့ၤယွၤ, ဒီးဘူၣ်က့ၤဘါက့ၤယွၤ, တုၤဂ့ၤလၢသရိာ်စိမိၣ် ယအဲၣ်ဒိးတဲဟီန့ၣ်ဒ် ကစၢ်ယွၤန့ၣ် အဒုးမူပှၤန့ၣ်, နဆိကမိၣ်စ့ၢ်ကီး, ထံနအီခီလီၤဘၣ်, နမ့ၢ်ဟးလၢထံကျိန့ၣ် နတဘၣ်ပှ့ၤအီၤဘၣ်, မ်နမ့ၢ်ပှၤကညီဆါထံနဘၣ်ပှ့ၤအီၤ, ထံ နအီ free ကလံၤ free, နတၢ်အိၣ်မူတၢ်လဲၤတၢ်က့ၤတၢ်ဂံၢ်တၢ်ဘါ, နဒိၣ်တၢ်ဂ့ၤ နတဲတၢ်သ့ နမဲာ်ချံအိၣ် နနၢ်အိၣ် စုဒ့ခီၣ်ဒ့ပှဲၤ, ကစၢ်ယွၤဟ့ၣ်နၤခဲလၢာ်လီၤဝဲန့ၣ်, ကစၢ်ယွၤဟ့ၣ်နၤခဲလၢာ်လီၤ. ပလဲၤဘါယွၤလၢကၠိဘါယွၤပတတုၤန့ၣ် ပဘါလီၢ်မံခိၣ်, လဲၤဘါလီၢ်မံခိၣ်ပတတုၤ ဘါကါပူၤ ဘါပကါပူၤ ဘါတိသ့ၣ်ခီၣ်ထံး ဘါသ့ၣ်ခီၣ်ထံး, ဘါသ့ၣ်ခီၣ်ထံး ပတချုးတိလၢလဲၤအိၣ်ဖျဲၣ်တီၤန့ၣ် ဘါသ့ခဲလၢာ်, ယွၤအိၣ်လၢတၢ်လီၢ်ကိးပူၤဒဲး, မၤသ့လီၤ. တမ့ၢ်ညီလၢ ယအဲၣ်ဒိးတဲလၢ မ့မ့ၢ်ကဒီးကန့ၣ် ပတဘၣ်လဲၤကၠိဘါယွၤ အတမ့ၢ်ကဒီးဘၣ် ကၠိဘါယွၤနဘၣ်လဲၤကဒီးက့ၤ, နဘၣ်ပာ်ဖှိၣ်မၤသကိးဒီးတၢ်အိၣ်ဖှိၣ်လၢနအိၣ်ဘူးဒီးအီၤ, အဝဲန့ၣ် ယတမ့ၢ်နီၢ်ခိ, ယတမ့ၢ်နီၢ်သးသရၣ် ဘၣ်ဆၣ်န့ၣ် တၢ်လၢယနၢ်ပၢၢ် တၢ်ဒုးတဲလၢယကဘၣ်တဲကဲလီၤ. အဃိန့ၣ် ကစၢ်ယွၤလၢအတ့လီၤပှၤရဲၣ်န့ၣ် ဆိကမိၣ်နမံ, ဖဲနမံဆၢကတီၢ်န့ၣ် နသံလီၤ. သ့ၣ်ညါနီတမံၤဘၣ် ဟးမံမီၢ်ဒီးလွဲတယူတယူတယူ မံမီၢ်ဒ်ဂၤဒ်သိးတၢ်နီၢ်ကီၢ်, ဖုသနီတမံၤတၢ်နီတမံၤ, ကဲန့ၣ်, အဃိန့ၣ် မုၢ်တနံၤလၢပသံန့ၣ် ပဆိကမိၣ်ပကဘၣ်မၤအသးကဲန့ၣ်, ပမ့ၢ်သံလံဘျီန့ၣ် ပကလၢ်န့ၣ်ကလဲၤလီၤဒ်ဒ်နလဲၤ ပက့ၤဆူကစၢ်ယွၤအအိၣ်, က့ၤပလိၤတလိၤပတလိၤဟးကၢ်အံၤကဲန့ၣ်လီၤ ယဆိကမိၣ်ကဲန့ၣ်လဲၣ်, ဘၣ်ယၤကဲန့ၣ် ယတၢ်ဆိကမိၣ်တဂၤ, အဃိန့ၣ် ဖဲပအိၣ်မူအခါဒီး တနံၤတဘျီနီၤ ခံဘျီဒီး စံးဘျုးက့ၤယွၤ, တၢ်ဘျုးတဖျၢၣ်ဒ်တဲသ့လီၤ, တၢ်ဘျုးကစၢ်, တၢ်ဘျုးကစၢ်လီၤ စံးဘျုးနၤလီၤ တနံၤနဒုးမူယၤ တဒုးတဲယၤတၢ်ဒုး တနံၤနထံၣ်ယၤတၢ်ကပီၤ, မုၢ်ဆါတၢ်ကပီၤ တနံၤနဒုးထံၣ်ယၤ မုၢ်နၤတၢ်ခံး, တနံၤအံၤနဒုးမၤယၤ ယပှၤတဝၢတၢ်ဖံးတၢ်မၤ တနံၤအံၤ နဟ့ၣ်ယၤကျိၣ်ဖိစ့ဖိလၢယမၤစၢၤဘၣ်ယပှၤကလုာ်ယပှၤကညီ, တနံၤအံၤနဟ့ၣ်ယၤကျိၣ်ဖိစ့ဖိလၢယမၤစၢၤ မုၣ်ကမဲဖိဃဲ, တၢ်ဘျုးလီၤ. ပှၤလၢအဲၣ်ဒိးမၤဘူၣ်တၢ်တနီၤနီၤန့ၣ် အိၣ်လၢၤဘၣ်ဟဲ, တအိၣ်နီတဘၣ်လၢၤဘၣ်န့ၣ်, အဲၣ်ဒိးမၤဘူၣ် ဘၣ်ဆၣ်န့ၣ် တအိၣ်ဘၣ်န့ၣ် အိၣ်တနီၤ, ဒီးအဂၤတခါ တနီၤနီၤန့ၣ် အိၣ်လဲၤလူၤအီၣ်တလၢာ်အီတကၠီလၢၤဘၣ်, ဟံးသးတတူၢ်ဒံးကဒီးဘၣ်န့ၣ် အိၣ်ဒီးတဖှဲးဒီး, မ်ကမ့ၢ်ဘၣ်ဖုယၤ ကမ့ၢ်ဘၣ်ဖုနၤ ပဆိကမိၣ်, လၢဟီၣ်ခိၣ်ချၢပမ့ၢ်က့ၤန့ၣ် စုယၤခီလီၤ. တၢ်လၢပဘၣ်သးဟ့ၣ်န့ၣ် တလိၣ်လၢဘၣ်ဟ့ၣ်ညီဒီကိၢ်လိာ်ဘၣ်, တၢ်အဘျဲၣ်အစဲး ဖဲနမၤသ့, ဖဲနမၤသ့. အဃိန့ၣ်န့ၣ် ယအဲၣ်ဒိးတဲယၤလီၤ, တၢ်ဘျုးတၢ်ဖှိၣ်လၢဘၣ်ပှၤဒီး ပကဘၣ်သးကညီၤက့ၤပတံၤဖိသကိးဖိ လၢလီၤဒ့လီၤတီၤအနးကလံၤပကျါ, ဘၣ်မနုၤအဃိယဘၣ်တဲယၤန့ၣ်လဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဝဲပအိၣ်ကၠိခါန့ၣ် ပမၤလိဘၣ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်တဲဝဲဒၣ်, သုမ့ၢ်မၤဘၣ်ပှၤဆံးကတၢၢ်လၢသုကျါ သုမၤဘၣ်ယၤလီၤ. ယတအိၣ်ဒီးသုထီဘိဘၣ်, ပှၤလၢအိၣ်ဒီးသုမုၣ်ကမဲဖိဃဲလီၤ, ပှၤနၢ်ဝဲကျံလီၤ. အဃိန့ၣ် ပမ့ၢ်မၤဘၣ်ဖုပှၤတကျါန့ၣ်ဒီး ပမၤဘၣ်ကစၢ်ယ့ၣ်ၡူးခရံာ်လီၤ. တုၤမ့ၢ်ပမၤဘၣ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်လၢအတ့လီၤပှၤန့ၣ် ကုၢ်က့ၤကီၢ်က့ၤပှၤတၢ်မူထူယိာ်န့ၣ် လီၤတံၢ်လံ, လီၤတံၢ်လံ. တမ့ၢ်လၢပဖျိလံာ်စီဆှံကၠိအဃိမးဒီး အဝဲပကဘၣ်က့ၤထီၣ်မူခိၣ်တမ့ၢ်ဘၣ်. လၢတဂၤလၢအသနၢၣ် တဂၤလၢအသနၢၣ် ပှၤကညီကိးဂၤဒဲးအိၣ်ဒီး credit ဒၣ်ဝဲ, န credit မ့ၢ်ဂ့ၤဒီး န credit ဂ့ၤအသိး, န credit မ့ၢ်တဂ့ၤဘၣ်ဒီး credit တဂ့ၤဘၣ်အသိး. နာ်က့န့ၣ် လၢဟီၣ်ခိၣ်ချၢပှၤဂ့ၤတအိၣ်နီတဂၤဘၣ်န့ၣ် ကစၢ်တဲစ့ၢ်ကီးလီၤ. အဃိန့ၣ် နၤတဂ့ၤဘၣ် ယၤတဂ့ၤဘၣ် ဘၣ်ဆၣ်န့ၣ်န့ၣ် လၢအဂ့ၤတပၤကဘၣ်မၤ ပဒိၣ်ထီၣ်သီပသးချ့ဒ် သီၣ်တဘျံးဘၣ်ဆ့ဒ်အိၣ်ဒီဒူၣ်လီၤ. ပှၤတဲထါဖိတယုၢ်ကနၣ်ဝဲ ဒိၣ်ထီၣ်သီသးချ့ သီၣ်တဘျံးဘၣ်ဆ့နီၤ ဒိၣ်ထီၣ်သီဒီးသးပ့ၤသးဆှါဒီးမၤကမၣ်ဒီးအိၣ် ဘၣ်ဆၣ်န့ၣ်န့ၣ် ညါဖိတၢ်ဖိမ့ၢ်ပှၤတဘျီဒီး နဘၣ်ထိၣ်လိာ်က့ၤအခိၣ်က့ၤ အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ် ဂၤဒ်သိးလၢယတဲက့ၤထူကလုၢ်ယထီဟီသရၣ်တမ့ၢ်ဘၣ် တၢ်လၢယအဲၣ်ဒိးတဲမုၢ်တဂီၤန့ၣ် အဝဲန့ၣ် ကဲမး ပပှၤ ပသုးမုၢ်ဒိၣ် လၢအလဲၤထီၣ်ဒုးန့ၢ် ကီၢ်ကရ့ၣ်မ့ၢ်ဂ့ၤ လဲၤထီၣ်ဒုးန့ၢ်အူကြ့ၢ်ခံမ့ၢ်ဂ့ၤ လဲၤမၤန့ၢ်တၢ်လီၢ်ဖဲလဲၣ်မ့ၢ်ဂ့ၤ ပပုၢ်ဖိဝဲၢ်ဖိဒ်သိးသုးခိၣ်ဒၢဘီမ့ၢ်သုးခိၣ် ပဖိဒိၣ်ဒ်သိးအဝဲန့ၣ် စီၤကီၢ်မ့ၢ်ဂ့ၤ ကီၢ်သူလ့ၤသုးမုၢ်ဒိၣ်လၢအသ့ၣ်ညါလီၤသး ယမ့ၢ်ကီၢ်သူလ့ၤသုးမုၢ်ဒိၣ် ယမ့ၢ်ပှၤကညီ ယဘဲတစ့တလီၤဆီဘၣ်ဆၣ်န့ၣ် ယကျိခိၣ်မ့ၢ်လိၤလၢပယီၤဒံး ထုကဖၣ်သးကမီၤလၢအဂီၢ်မနုၤ ဆီၣ်ထွဲမနုၤ ဆှၢန့ၢ်အမံၤဘိၣ်မနုၤ အဝဲန့ၣ်ယထံၣ်လၢအဂ့ၤလီၤ. တမ့ၢ်လၢနပှၤ တမ့ၢ်လၢယပှၤ အဝဲန့ၣ်သုးရ့ၣ် တဒ့န့ၣ်မး ယသုးရ့ၣ် ယပှၤ လၢတသုးရ့ၣ်ယပှၤ တမ့ၢ်ဘၣ်. ယအဲၣ်ဒိးတဲ မ့ၢ်တၢ်ဆီလီၤပာ်စၢၤလိာ်သးအဒ့အရ့ၣ် သုးဒ့သုးဆံးသုးရ့ၣ် သုးက့ အိၣ်ဒီး ဘၣ်ဆၣ်နာ်က့န့ၣ် တုၤမ့ၢ်လၢပပာ်ဖှိၣ်သးတဖျၢၣ်ဃီဘျီဒီး ပဒုးသကိးသုးမီၤစိရိၤဖျိဘျီန့ၣ် တၢ်ဃူတၢ်ဖိးလီၤ. လၢညါခီ ပယီၤတၢ်လံၣ်တၢ်လီန့ၣ် လၢ 1947, 1947 ဖဲန့ၣ် အဝဲန့ၣ် ပ့ၤလိာ်စာချုပ်, ပ့ၤလိာ်စာချုပ်န့ၣ် ပယီၤလံၣ်ဝဲလၢန့ၣ်လံ တပတီၢ်တပတီၢ်တုၤလၢခဲအံၤ, ဘျီဒီးပှၤကညီ KNDO ဒုးထီၣ်ဝဲ KNDO ဖဲအဝဲ 1947 စ့ၢ်ကီးလီၤ. KNDO ဒုးတၢ်ဘျီဒီးတၢ်ဒုးဖဲန့ၣ်န့ၣ် တၢ်ဒုးဆူၣ်ဖဲန့ၣ် တုၤဒၣ်လဲာ်တုၤလၢ တဲဝဲခိၣ်နူာ်မၤ နဒုးပသံကွၢ်ပယီၤဒီဘ့ၣ်အိၣ်တ့ၢ် နွံမံၤလါတခါတၢ်တနၢၤဘျီဒီး နမၤစၢၤလီၤ ခီဖျိလၢတၢ်လံၣ်တၢ်လီကလီၤ ဝၤဃံဟဲလံၣ်ကဒီး ဟဲထိကျိၣ်ထိစ့မၤဘျုးဘၣ်အါမၤတၢ်ဃူတၢ်ဖိးအပှၤ မ့ၢ်လၢၤဘၣ်. မ့မ့ၢ်ယၤန့ၣ် ယသးန့ၣ် ယရှဲပျးလၢ နွံမံၤလါ အိၣ်တ့ၢ်နွံမံၤလါ ရှဲကၠီဖဲလဲၣ် တၢ်ကတိၤတၢ်မုာ်တၢ်ခုၣ်လိၣ်ဟဲတဲဘၣ်တဲလၢခံ မ့ၢ်မုာ်န့ၣ်မုာ်လံ လၢညါခီ ယတဒုးနၤခါန့ၣ် နမုာ်လံ ခီဖျိခဲအံၤ ယသဲးနၤအိၣ်တ့ၢ်နွံမံၤလါန့ၣ် ရှဲကၠီဖဲလဲၣ် ဝံၤမးဝံၤလီၤ. ပယီၤန့ၣ် အဝဲတုၤလၢ ပယီၤန့ၣ်ကွၢ်ဟုၣ် ပယီၤဝါဃံန့ၣ်ကွၢ်ဟုၣ် အဝဲမ့ၢ်သးကဆူလၢမနုၤ အကကတိၤတၢ်မုာ်တၢ်ခုၣ်လီၤ. လီၤတံၢ်ထီဘိလီၤ. နကွၢ်ဟုၣ် အဝဲဟဲမၤတၢ်မုာ်တၢ်ခုၣ်ဒီးပှၤကညီက့ၤခးကဆ့ၣ်, က့ၤမၤတၢ်မုာ်ခုၣ်ဒီးကဆ့ၣ်ဟဲခးပှၤကညီ, တၢ်တခါန့ၣ်မ့ၢ်သုအီပီဧါ, သုအီပီဧါ. ယဲယတအီပီလၢၤဘၣ် တၢ်တခါန့ၣ် ယလဲၤခီဖျိဘၣ်လံ ယအိၣ်ဘၣ်လၢအပူၤယကျဲလံ အဃိန့ၣ် ယအဲၣ်ဒိးတဲကအံၤ သုးဝါဃံန့ၣ်လံၣ်ဝဲလၢတၢ်ဒုးလၢဝ့ၢ်တကူၣ်တီၢ်နွံမးမး ပဟဲက့ၤဂုာ်ပသူပသးတုၤလၢသူမှဲကျိအနံၣ်လံဘျီန့ၣ်, ခဲအံၤန့ၣ် ပဖိပလံၤသ့ၣ်တဖၣ်သူၣ်ဆူၣ်သးဂဲၤ သူၣ်ဒူသးဒူဒီးပဂံၢ်, ခဲန့ၣ် တၢ်ပှၤကညီခဲလၢာ်န့ၣ် လိၣ်သးသဟီၣ်နၤဧၢ, ကျိတအိၣ်န့ၣ်သးသဟီၣ်အိၣ်လံဒံးဧါ. လၢညါခီန့ၣ် သုနၢ်ဟူဘၣ် သုးက့ယၤဖီၣ်သုးအမိၢ်ဟီၣ်အပၢ်ကီၢ် ထီၣ်လၢတၢ်ကစီၣ်အူလီၤဖီၣ်ကဒီးသုးလၢ သုးဒ့သုးရ့ၣ် တဟုးတဂၤ မ့ၢ်အိၣ်ဖျဲၣ်ဖိန့ၣ် မိၢ်ပိာ်ခွါမ့ၢ်အိၣ်ခံဂၤန့ၣ် ဘၣ်ဟ့ၣ်လီၤကွံာ်သုးတဂၤအိၣ် ခဲန့ၣ်တလိၣ်ဟ့ၣ်လၢၤဘၣ်. ထဲလၢပှၤဟဲရဲၣ်လီၤသးသး ပှၤကလဲၤပှ့ၤအီၣ် coffee ရဲၣ်လီၤသးတဂၤတဂၤန့ၣ် နကဘၣ်ကွဲးနီၣ်လီၤအမံၤဒီးလဲၤ ကွဲးနီၣ်ဒီးအမံၤလဲၤလီၤ. ဃုန့ၢ်အကျိမ့ၢ်ဘၣ်ဒီးဟ့ၣ်လီၤလီၤ မ့ၢ်တဘၣ်ဘၣ်ဒီးဝံၤလီၤ တဘၣ်နီတဘၣ်. မ်သုတတိၤကမၣ်သုတဲဆါန့ၣ် အခဲအံၤန့ၣ် ပှၤလၢအကဟဲက့ၤမၤစၢၤပှၤတၢ် ကစၢ်ယွၤဆှၢလီၤဝဲဒၣ် ကစၢ်ယွၤဆှၢလီၤဝဲဒၣ် PDF ဖိသ့ၣ်တဖၣ်လၢကဟဲလၢပှၤကညီအကီၢ် ဒီးကက့ၤဒုးစၢၤက့ၤကီၢ်သူလ့ၤ ဒ်သိးပကန့ၢ်ပကီၢ် ပကပၢဘၣ်က့ၤပထံပကီၢ် နဆိကမိၣ်လၢတၢ်မၤသးကလီကလး မ့ၢ်အလဲၣ်ကဘၣ်မနုၤဘၣ်သ့အနၢ်လဲၣ် သ့အနၢ်ကစၢ်ယွၤဆှၢလီၤဝဲဒၣ် ပယီၤဖိသ့ၣ်တဖၣ်လၢကဟဲဆူပှၤကညီအိၣ်ဒီး ကက့ၤဒုးစၢၤက့ၤအီၤတၢ် ခီဖျိလၢပှၤကညီန့ၣ် ဂံၢ်ဘါတအိၣ်ဘၣ် ခီဖျိလၢတဟုးတဂၤန့ၣ် အိၣ်ဖျဲၣ်တကဲလၢၤဘၣ် အိၣ်ဖျဲၣ်တချုးလၢၤဘၣ် ဘၣ်စံးပယီၤ တ့တၢ်ဂီၤတၢ်ဖီၣ်တ့ ကီၢ်သူလ့ၤသုးမုၢ်ဒိၣ်တ့တချုးလၢၤဘၣ်အဃိန့ၣ်န့ၣ် ကစၢ်ဆှၢလီၤဝဲဒၣ် PDF ဖိသ့ၣ်တဖၣ် ကစၢ်ဆှၢလီၤပယီၤဖိသ့ၣ်တဖၣ် ဆူဟဲဒီးမၤလိသ့တၢ် တနီၤန့ၣ် အဟဲဒီးတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့ပာ်ဃုာ် ဟဲတၢ်ကူၣ်ဘၣ်သ့ပာ်ဃုာ်ဒီး တ့ထီၣ်ဒီသ့ တၢ်ကျါန့ၣ် နဘၣ်က့ၤသူအီၤဒီး နဘၣ်က့ၤမၤအက့ၤမၤက့ၤတၢ် ကစၢ်ဆှၢလီၤဆူကီၢ်သူလ့ၤလၢ ကီၢ်သူလ့ၤသုးမုၢ်ဒိၣ်ကျါလၢ KNU အပူၤလၢ KNLA အပူၤလၢ KNDO အပူၤ မ်ပသုတမၤကမၣ်လၢ ပှၤတဒူၣ်အံၤ အခဲအံၤန့ၣ် ပယီၤတဲလံ ယနၢ်ဟူဘၣ်ပှၤတဲဒၣ် မ့ၢ်တုၤလဲၣ်တမ့ၢ်လဲၣ် မ့ၢ်အီၤလဲၤဟဲဖးန့ၣ် တဲဝဲ OK ပှၤကညီကီၢ်န့ၣ် ပကဒုးပၢသုးအံၤစ့ၢ်စ့ၢ် နန့ၣ် PDF ကျါန့ၣ် လီဝါတဘၣ်မၤပာ်စၢၤတဂ့ၤ မ်ဟးထီၣ်ခဲလၢာ် တၢ်ဝဲန့ၣ်တၢ်ကူၣ်သရံးတခါဒီးလီၤ လၢ တၢ်ဝဲန့ၣ်တၢ်ကူၣ်သရံးတခါလၢနွံမံၤလၢ်လီၤ. နွံမံၤလၢ်န့ၣ် ပယီၤန့ၣ် နဒုးအကီၢ်ပယီၤဒီဘ့ၣ်န့ၣ် နၢလၢာ်ကၠီလံဒီး မ့ၢ်ကီၢ်လါဒီဘ့ၣ်နၢလၢာ်ကၠီလံဒီး အိၣ်တ့ၢ်နွံမံၤလၢ်ဒီး နရှ့ဝံၤမး တဲသ အမ့ၢ်တၢ်မုာ်တၢ်ခုၣ်လိၤဒုးလိာ်သး တအဲၣ်ဘၣ်အဃိဒီး နဘၣ်ဒုးအိၣ်တီၢ်နွံမ့ၢ်လၢ နမၤဝဲကၠီဖျ့ထူလီၤတဲာ်ပီၣ်လဲၣ်ဝံၤဒီး မတၤခိၣ်နူာ် ခိၣ်နၢ်ဖျဲၣ်တဂၤ ခိၣ်နူာ်အီပီ အဃိန့ၣ် ယအဲၣ်ဒိးတဲဝဲကါအံၤ ဆၢကတီၢ်ခဲအံၤ ကစၢ်ဆှၢလီၤပှၤသ့ၣ်တဖၣ်န့ၣ်လၢ ညၣ်ညၣ်လီၤသး ဒံးဒံးအီၤလီၤသး နကဘၣ်သူလီၤ. တၢ်တဖျၢၣ်နဘၣ်မၤယဲ မၤအိၣ်သးလၢဘၣ်မၤယဲ မၤအိၣ်သးတမၤ ယမီကီယလီၤနၤ. အဃိန့ၣ် အဝဲန့ၣ် ပဟ့ၣ်ကူၣ်ဟ့ၣ်ဖး ပဟ့ၣ်ဂံၢ်ဘါ ဒီးပဟ့ၣ်ကူၣ်ဟ့ၣ်ဖးပခိၣ်ပနၢ်, တၢ်ကရၢကရိဖဲလဲၣ်တဖုလဲၣ်န့ၣ် အအိၣ်ဒီးနၤယကး, တၢ်ကရၢကရိဖဲလဲၣ်တဖုန့ၣ် အိၣ်ဒီးပှၤဟ့ၣ်ကူၣ်ဟ့ၣ်ဖး. အဃိန့ၣ် တၢ်လၢပဟ့ၣ်ကူၣ်ဟ့ၣ်ဖးသ့ တၢ်လၢပနုာ်လီၤမၤသ့ ပဘၣ်မၤလီၤ. အဃိန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ပသုးမုၢ်သံၣ်ဘိ DKBA မ့ၢ်ဂ့ၤ PC မ့ၢ်ဂ့ၤ ဒီး BGF လၢဟဲက့ၤထီၣ်မ့ၢ်ဂ့ၤ, ဒီးအဝဲန့ၣ် KNLA မ့ၢ်ဂ့ၤ KTLA မ့ၢ်ဂ့ၤ, အပာ်ဖှိၣ်လီၤအသးလံ လၢတၢ်အဲၣ်တၢ်ကွံပူၤ, အပာ်ဖှိၣ်လီၤအသးဒီးအလဲၤဒုးပယီၤလံ. ပတသးခုဧါ. ပတသးခုဧါ. ပကဘၣ်သးခု. အဝဲသ့ၣ်တဖၣ်လၢတၢ်အဲၣ်တၢ်ကွံတၢ်ဃူတဖိး ဝဲဆၢပခီအ့ၣ်လိာ်သး ပကမၤလၢနဂၤတဂ့ၤဘၣ်လၢနဂၤ, လၢပဖိပလံၤသ့ၣ်တဖၣ် က့ၤဝၤဖှိၣ်လီၤက့ၤသး က့ၤမၤဃူမၤဖိးလီၤက့ၤသးဒီး က့ၤဒုးထီဒါသုးမီၤစိရိၤ ပတသးခုဧါ. ပဘၣ်ဟ့ၣ်ဂံၢ်ဘါတခီ. နတလိၣ်ထုးဒီး statement ပှၤတဂၤအံၤဒ်န့ၣ်အဃိလီၤ ပတဘၣ်ဃးဒီး KNU ဘၣ်, တဂၤအံၤဒ်န့ၣ်အဃိလီၤ တဘၣ်ဃးကီၢ်သူလ့ၤသုးမုၢ်ဒိၣ်ဘၣ်, တဂၤအံၤဒ်န့ၣ်အဃိလီၤ တဘၣ်ဃးဒီး သုးဝဲၤလီၢ်ခိၣ်သ့ၣ်ဘၣ်, တဘၣ်ဃးဒီးတၢ်ဒီသဒၢဘၣ်, နလံာ်ဘ့ၣ်န့ၣ်လံာ်နးကၠိလီၤ ယတဲနၤ. ဆၢကတီၢ်တမ့ၢ်လၢၤလၢပဘၣ်ခွဲးဝဲ တၢ်တဂၤတဘၣ်ဃးဘၣ်ဘၣ် တၢ်တဂၤတဘၣ် တမ့ၢ်ဘၣ်. ဆၢကတီၢ်တုၤဝဲလၢ တၢ်ဂၤအံၤမ့ၢ်ယသွံၣ်ယထံ, တၢ်ဂၤအံၤဆိကမိၣ်သူဆၢဖးဂီၤ, အတၢ်ဂၤအံၤမ့ၢ်ယပှၤ, အတၢ်ဂၤအံၤပှၤကလုာ် ဟဲက့ၤပာ်ဖှိၣ်မၤသကိးတၢ် စုမုၢ်ယၢ်ဘိကၠိဝဲၢ်ဖိန့ၣ် ဂံၢ်ဘါအိၣ်လီၤန့ၣ် ပကဘၣ်ဆိကမိၣ်က့ၤသၢ ပထံပၢကီၢ်ခိၣ်နူာ်ဒီးမ့ၢ်အနံၣ် 70 ဘျဲၣ်လီၤ ကျးဃးသံလၢာ် ကၠီဆိကမိၣ်တဘၣ်လၢၤဘၣ်. အဃိန့ၣ် ခဲအံၤန့ၣ် ယကဒုးဖးဝဲဒၣ် အဝဲန့ၣ် ယထံၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် သုးခိၣ်ကျၢၢ်နၢၤဒါထုးထီၣ် statement တဘ့ၣ် လၢအကွဲမုာ်က့ၤဝဲဒၣ်တံၤဖိသကိးဖိလၢပှၤလၢအလီၤမုၢ်လီၤဖးသ့ၣ်တဖၣ်ခဲလၢာ်ခဲဆ့, အတၢ်ဆိကမိၣ်ဒံဝ့ၤဒံဝီသ့ၣ်တဖၣ်ခဲလၢာ်ခဲဆ့ ဟဲက့ၤ ဟဲက့ၤ ဟဲက့ၤပာ်ဖှိၣ်သကိး မၤသကိးက့ၤဒၣ်ကီၢ်သူလ့ၤသုးမုၢ်ဒိၣ် ပှၤမ့ၢ်တဲပှၤထဲလဲၣ်တဲတဲ မုၢ်တနံၤပဝံၢ်ထီၣ်သးပ့ၤန့ၣ်န့ၣ် လၢပပှၤကလုာ်အတၢ်ကဲဘျုးလီၤ. တၢ်ခဲအံၤန့ၣ် တၢ်န့ၣ်ပလိၣ်ဘၣ် self determination လီၤ. ပကစၢ်ဘၣ်ပၢလီၤသး, နဒၢတဖျၢၣ်အပူၤန့ၣ် အဲၣ်ဒိးမၢပှၤဟဲပၢနၤ, မ့တမ့ၢ်နကစၢ်အဲၣ်ဒိးပၢဧါ, ယအဲၣ်ဒိးသံကွၢ်ထံ, စးထီၣ်သံကွၢ်လၢကီၢ်ခိၣ်ဒီးတုၤလီၤလၢဒူသဝီ, ဒၢတဖျၢၣ်လၢနထီၣ်ပှၢ်ဒီးနဖိနမါန့ၣ် နအဲၣ်ဒိးမၢပှၤလၢတၢ်ဃၢၤဟဲပၢနၤ, မ့တမ့ၢ်န့ၣ်ဒီး ကစၢ်ဘၣ်ပၢလီၤသး နမ့ၢ်အဲၣ်ဒိးကစၢ်ပၢလီၤသးန့ၣ် နဖိဖိမၤတဃိတဖိဒီး ပၢလီၤဒၣ်နကစၢ်သးလီၤ. ဒ်န့ၣ်အသိး ကီၢ်သူလ့ၤတဘ့ၣ်အပူၤန့ၣ် နအဲၣ်ဒိးမၢပယီၤပၢနၤ မ့တမ့ၢ်နကစၢ်ပၢဧါ. နမ့ၢ်အဲၣ်ဒိးမၢနကစၢ်ပၢန့ၣ် နကဘၣ်ဒုးဖျီၣ်ဝံၤတၢ်ဃူတဃာ် တၢ်နးတၢ်ဝံၤ တၢ်တကျီတကျါ တၢ်လံၣ်တၢ်ဘျၣ် တၢ်လံၣ်တၢ်လီ, ပှၤဟဲဆီလီၤန့ၢ်ဒီးယါမါအယိာ်, ပှၤဟဲဆီလီၤနၤဃဲသဲယိာ်, တၢ်ဟဲဆီလီၤနၤဒီး casino, အဝဲန့ၣ်ဟဲမၤဟးဂီၤဝံၤ နလုၢ်နလၢ် နထူသနူပှၤကညီအတၢ်ဆဲးတၢ်လၤ ပှၤကညီအတၢ်ဂ့ၤတၢ် မ့ၢ်ဟဲမၤဟးဂီၤတၢ် ပှၤလၢအဟဲမၤဟးဂီၤတၢ်သ့ၣ်တဖၣ်န့ၣ် အဘ့ၣ်ဘျးကဲန့ၣ် ရှဲဝံၤခဲလၢာ်, ရှဲဝံၤခဲလၢာ်, မၤတၢ်ဝံၤခဲလၢာ်, အဝံတၢ်နါဒ်နကျါ နတဘၣ်ပာ်လၢနကျါ နပာ်လၢနကျါတညီဘၣ်. အဃိန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ပပှၤကလုာ်လၢအဟဲက့ၤထီၣ်ဖှိၣ်လီၢ်ခိၣ် ဒီးမၤသကိးန့ၣ် နံပါတ် 1 ထံဖိကီၢ်ဖိအဲၣ်သု, ထံဖိကီၢ်ဖိဟ့ၣ်ဂံၢ်သု, တၢ်လၢသုကိးထီၣ်ဃ့ထီၣ်န့ၣ် ထံဖိကီၢ်ဖိဆီၣ်ထွဲလီၤ. အဃိန့ၣ် သုးခိၣ်ကျၢၢ်နၢၤဒါထုးထီၣ်ကဒီး statement ခဲအံၤဂ့ၤဒိၣ်မး, ကလုာ်ဒူၣ်ဖီၣ်စုဝဲၤခဲလၢာ်, ဟဲက့ၤပာ်ဖှိၣ်မၤသကိးဒီးကီၢ်သူလ့ၤသုးမုၢ်ဒိၣ်, သုလဲၤပာ်ဖှိၣ်ဒီးပှၤဂၤမ့ၢ်တသ့ဆိဆိ ဟဲက့ၤပာ်ဖှိၣ်မၤသကိးဒီးကီၢ်သူလ့ၤသုးမုၢ်ဒိၣ်, ပတခွဲးတၢ်ဆၢဘၣ် ဟဲက့ၤဟီ, အသူဟဲက့ၤအလါဟဲက့ၤ, ထီထီၣ်သကိး ဘဲတစ့ဒ်သိးသိး, အိၣ်သကိးလၢကညီနီၣ်တယၢ်တဘ့ၣ်ဃီ, အဖီလာ် ဆိကမိၣ်တၢ်ဆိကမိၣ်တမံၤဃီ, လဲၤလဲၤကျဲတဘိဃီ, ဒုးဖျီဝံၤဒုးဒါဒ်သိးသိး, ပန့ၢ်ဟီၣ်ခိၣ်တကဲး ပကကြၢးဆဲး, ပန့ၢ်ဟီၣ်ခိၣ်တကဲး ပကကြၢးလဲၤထီၣ်ကဲး, ယဲယအဲၣ်ဒိးတဲန့ၣ်မးကန့ၣ် ယအဲၣ်ဒိးဟ့ၣ်ကူၣ်သီထံၣ်, ပဖိပလံၤပသုးမုၢ်သံၣ်ဘိ, ခံဖုသၢဖုလွံၢ်ဖုယဲၢ်ဖုပာ်ဖှိၣ်လိာ်သး, ပတယၢၤမံယၢၤသးဘၣ်, ပှၤမၤတၢ်န့ၣ်အဖျါလီၤ, ပှၤမၤတၢ်န့ၣ် ပတၢ်မၤန့ၣ် ပှၤသ့ၣ်ညါလီၤ. ဖဲအဝဲမၤတၢ်အဒိးန့ၢ်ဝဲဒၣ် တၢ်အဒိကီၢ်ကရ့ၣ်အဝ့ၢ်န့ၣ်, န့ၢ်ကီၢ်ကရ့ၣ်အဝ့ၢ်န့ၣ်, လၢလီၢ်ခံန့ၣ် ပတဲအဒိပၢပြးဒ်သိးမ့ၢ် KNU သ့ၣ်တဖၣ် မ့ၢ်သ့န့ၣ် တၢ်ခံသ့န့ၣ်နုာ်လီၤ, တၢ်ဆါဟံၣ်ဒီးပတၢ်ဆါဟံၣ်လီၤ, ကၠိဒီးပကၠိလီၤ, ရူဒီးပရူလီၤ, တၢ်တခါတခါန့ၣ်, လၢသုးမုၢ်သံၣ်ဘိဆီၣ်လံန့ၣ် လၢလီၢ်ခံန့ၣ် ဝံတိာ်တီဆှၢလူၤ, ဝံတိာ်တီဆှၢလူၤဝံၤလံဘျီန့ၣ် ပၢပြးနုာ်လီၤဘျီန့ၣ် ပၢဖြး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  အဝဲ, နမ့ၢ်ကူၣ်သ့ နဖီၣ်ကူၣ်သ့ဝဲကျိ ယဲယမ့ၢ်ကသံၣ်သရၣ် ယဲကွၢ် တၢ်ဆါဟံၣ် ပယီၤတ့ဃာ်န့ၢ်ဝဲဝံၤလံ အန့ၣ်ပတၢ်ဆါဟံၣ် အန့ၣ်ပကၠိ ပြးပြးပြး ယဲယအဲၣ်ဒိးတဲန့ၣ် တၢ်ဆီလီၤပာ်လီၤက့ၤတဘၣ်, တၢ်ခံသတးန့ၣ် လၢသုးမုၢ်ဒိၣ်လၢန့ၣ် ကီၢ်သူလ့ၤသုးမုၢ်ဒိၣ်ဝဲ KNLA ဝဲ KNDO မ့ၢ်ပာ်ဖှိၣ်လၢဒီး DKBA ဒုးဖျီသုးမီၤစိရိၤအဆၢကတီၢ်န့ၣ် လၢန့ၣ် KNU ပၢပြးနုာ်လီၤတထံၣ်ဃီန့ၣ် ကတီၤထီၣ်ထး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 , ဝံတိာ်တြီဆှဲနုာ်လီၤဖြးဖြးဖြး, မၤတသ့ဧါန့ၣ်, အခဲအံၤတမၤဘၣ်, ပှၤမၤန့ၢ်န့ၣ်လၢအကွဲးလီၤက့ၤ, အါတနံၤအခွဲးဘၣ်မၤတၢ်ကါအံၤမၤကမၣ်, ဖှိၣ်တခါဒီး ယသးလၢတၢ်မၤအီၤတၢ်တကွဲးအံၤ တၢ်ဖးသးလၢာ်ညါအံၤ, အဃိန့ၣ် ယအဲၣ်ဒိးတဲယၤအံၤလီၤ. ယကပာ်လီၤသုးခိၣ်ကျၢၢ်နၢၤဒါ statement ဝဲ, ကွဲးလၢပယီၤကျိာ် ပှၤကညီကဖးထီၣ်ဝဲတဟီ, နာ်က့န့ၣ် အကွဲးလၢပယီၤကျိာ်ဝဲ ယကပာ်ဖျါထီၣ်လၢပှၤဖး, ဒီးပှၤကညီကျိာ်ဒီးကဟဲထီၣ်လီၢ်ခံတပတီၢ်, ဒီးကဟဲတဘ့ၣ်တဘ့ၣ် နဒ်သိးသိးလီၤ. အဃိန့ၣ် ယအဲၣ်ဒိးတဲဆိလၢပှၤကညီထးခိၣ်န့ၣ် အလံာ်လၢအကွဲးဝဲန့ၣ်, တံၤဖိသကိးဖိ ပုၢ်ဖိဝဲၢ်ဖိလၢ ပုၢ်ဖိဝဲၢ်ဖိလၢ အလီၤမုၢ်လီၤဖးသ့ၣ်တဖၣ်ဟဲက့ၤ, ဒီးပမၤသကိးတခီ, ဟဲက့ၤတခီ, ဟဲက့ၤတခီ, တဘၣ်တၢ်နီတမံၤဘၣ်. နဟဲက့ၤမၤသကိးဒီးနဒီပုၢ်ဒီဝဲၢ်န့ၣ်, နတဆူနီတဘျီ, နဟီၣ်ခိၣ်နဟီၣ်ခိၣ်, နသ့ၣ်နသ့ၣ်, နထံနထံ, နမူဒါနမူဒါလီၤ. ဟဲက့ၤ, တမ့ၢ်လၢဟဲက့ၤပာ်ဖှိၣ်မၤသကိးဒီး ဟဲက့ၤဝံဒီးထၢၣ်ဒၢမီၢ် ဟဲက့ၤတုၤညီတဘျီဃီလၢ ကီၢ်သူလ့ၤလီၢ်ခၢၣ်သးတမ့ၢ်, လၢဖဲနအိၣ်တၢ်အလီၢ်န့ၣ် ဖဲနအိၣ်တၢ်လီၢ်န့ၣ် နဟံးဂ့ၤနတၢ်လီၢ်တၢ်ကျဲ နဟီၣ်ခိၣ်ကပံာ်ခဲလၢာ် နဟံၣ်နဃီန control ခဲလၢာ်, ဘၣ်ဆၣ်နာ်န့ၣ် လဲၤအီၤလၢကီၢ်သူလ့ၤသုးမုၢ်ဒိၣ်အတၢ်ပၢတၢ်ဆှၢ လၢပပှၤကလုာ်ကန့ၣ် self determination ပကအိၣ်လၢ independent န့ၣ် အဝဲမ့ၢ်တၢ်တခါလၢယဟ့ၣ်ကူၣ်ယဖးလီၤ. တၢ်လၢပတဲဟဲက့ၤန့ၣ် တမ့ၢ်နအိၣ်လၢဝ့ၢ်တကူၣ်ဒီး နဘၣ်ဟဲက့ၤညီတုၤလၢ အူကြ့ၢ်ခံဒံးအတမ့ၢ်ဘၣ်. ပတတဲညါန့ၣ် နအိၣ်လၢအဝဲသုးက့ဃု, နအိၣ်လၢသုးက့ယဲၢ်ဒီး နကဘၣ်ဟဲက့ၤညီတုၤလၢသုးက့လွံၢ်ဒံး အတမ့ၢ်က့ၤဘၣ်. ယအဲၣ်ဒိးတဲလၢဖဲနအိၣ်တပူၤလၢ်လၢ်န့ၣ် နမၤနပှၤကလုာ်တၢ်မၤသ့လၢ နမ့ၢ်ကီၢ်သူလ့ၤသုးမုၢ်ဒိၣ်, ဒီးနထီထီၣ် badge လၢကီၢ်သူလ့ၤသုးမုၢ်ဒိၣ်, နထီထီၣ်လၢ KNLA, နထီလၢ KNDO သ့ခဲလၢာ်. ဘၣ်ဆၣ်နာ်က့န့ၣ် နတၢ်တိာ်တၢ်မုၢ်လၢ် နတၢ်ဖံးတၢ်မၤန့ၣ် ကဘၣ်မ့ၢ်တဘိဃီတိတိလၢ ကဘၣ်အိၣ်လၢပကီၢ်လီၤ. ပဒၢးပကစၢ်ဘၣ်ပၢလီၤ. နမ့ၢ်တပၢနဖိနလံၤန့ၣ် ဟံၣ်တဖျၢၣ်လၢနအိၣ်အပူၤန့ၣ် နကစၢ်မ့ၢ်တပၢန့ၣ် နဖိနလံၤပှၤဟဲပၢနတၢ်လီၤ. နဖိမုၣ်ကကဲပှၤမါ, နဖိခွါကကဲပှၤဖိပှၤမၢ် ပှၤမၢကုၢ်အီၤ, တၢ်ဝဲန့ၣ်လီၤ. အဃိန့ၣ် နထံနကီၢ်လၢနကဆီလီၤပာ်လီၤခံန့ၣ် နပှၤကလုာ်လၢနအဲၣ်အီၤဒိၣ်ဒိၣ်လၢသးဒီဖျၢၣ်န့ၣ် နမ့ၢ်အဲၣ်အီၤလၢသးဒီဖျၢၣ်န့ၣ် မ်နကစၢ်ကပၢတက့ၢ်, မ်နကစၢ်က control တက့ၢ်, နဟီၣ်ခိၣ်ကပံာ်မ်နကစၢ်က control တက့ၢ်, နသ့ၣ်နဝၤ မ်နထံကျိထံကွၢ်လၢကစၢ်ယွၤဟ့ၣ်လီၤနၤ နကပၢတက့ၢ်. နမ့မ့ၢ်ပှၤလၢအဂၤပၢန့ၣ် ပှၤကအီၣ် နသ့ၣ်နဝၤပူၤ နဟီၣ်ခိၣ်ကပံာ် ပှၤကက့ၤကၠီၣ်နဟီၣ်ခိၣ်ကပံာ် မၤတကး ပှၤက့ၤကၠီၣ်နဖိနမါလဲၣ် ကၠီဆွ့တၢ်ထူးတၢ်တီၤလဲၣ် ကၠီဘျီ နကဖီၣ်သံယၤအီၤလၢဒၢးမၤတကး ပှၤကထူလီၤတဲာ်လၢကျဲကါကျဲခိၣ်လီၤန့ၣ် ယအဲၣ်ဒိးတဲလၢခံကတၢၢ် ကန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ကူၣ်ဖးဒိၣ်တခါဒီး မ့ၢ်တၢ်လၢအရ့ဒိၣ်လၢနၤယၤပှၤတခါလီၤ. အဃိယအဲၣ်ဒိးစံးဘျုးက့ၤ ယတံၤသကိးခိၣ်နၢ်တဘျုးဂၤလၢအဝဲ ဖဲယတဲမၤကပသုးခိၣ်စ့ဝါလိၣ်ဘၣ် camera န့ၣ် ပှၤဆှၢထီၣ်ယၤတၢ်မၤဘူၣ်ဘျုးဂၤလံနီၤ, ပှၤဆှၢထီၣ်န့ၢ်ယၤန့ၣ် ခီဒံး အဝဲန့ၣ် သရၣ်မုၣ်တဂၤ တကိးဒီးမံၤတန့ၢ်ဘၣ်, တအဲၣ်ဝဲဘၣ်, အဆှၢ dollar 5 ပီၤ, ဒီးပသရၣ်တၢ်မူ အန့ၣ်ဒုး ယတန့ၢ် ဃ့ခွဲးန့ၢ်အဲၣ်ဒိးသ့ၣ်ညါဘၣ် သရၣ်တၢ်မူအိၣ်လၢကီၢ် USA ဒီးပသရၣ်မုၣ်ဖးဒိၣ်တဂၤ အိၣ်လၢ USA စ့ၢ်ကီး အဆှၢဝဲ dollar 5 ပီၤ, ဒီးတၢ်မူဆှၢဝဲ dollar 1 ပီၤ, ဒီးအဝဲန့ၣ်ပသရၣ်ဖးဒိၣ် Stephen David အဝဲအိၣ်ဝဲဒၣ်လၢ PC British Columbia တပၤန့ၣ် အဝဲန့ၣ်ဆှၢလီၤ dollar 10000 ဆူယိာ်လိၤလိၤ. အဃိန့ၣ်တၢ်သ့ၣ်တဖၣ်အံၤန့ၣ် ကဲဘျုးလၢပသိၣ်ဒူအဂီၢ် ကဲဘျုးလၢပပှၤကလုာ် ဒီးအိၣ်ဒံးဘျုးဂၤဒ်အဆဲးဃာ်ယၤဖိ အိၣ်တဂၤခံဂၤဒ်လၢ သးကဆှၢခီဖျိလၢတဆှၢဒံးဘၣ်အဃိဒီး ယတပာ်ဖျါမံၤဘၣ် လၢအဆှၢလံကျါဒီးယတဲ. အဃိန့ၣ် ပတိာ်ပာ်လၢ camera ဟီန့ၣ် ယကွၢ်ဝံၤလံ camera န့ၣ် ယထံၣ်ဖဲန့ၣ် အိၣ်ဝဲဒၣ် 185,000 ပီၤ, 185,000 ပီၤန့ၣ် တဲဝဲဒၣ် battery န့ၣ် အခၢဝဲဒၣ် 2 နၣ်ရံၣ်, ဒီးအဝဲန့ၣ် camera တခါန့ၣ်န့ၣ်ဟီန့ၣ် တဲဝဲဒၣ်အိၣ်ဒီး Bluetooth မး, အဝဲန့ၣ်ဒိဘုဘျီန့ၣ် အ connect direct ဘျီဃီလၢ computer တဖးဂ့ၤညါ, တဖျၢၣ်န့ၣ် 185,000 ပီၤနီၤ, ဒီးအဂၤတခါမ့မ့ၢ်လၢပဖျီၣ်ပထီၣ်လၢခိၣ်န့ၣ် ပကစၢ်ဘၣ်ပှ့ၤလီၤဆီ, ဒီးအ memory န့ၣ် ပဘၣ်ပှ့ၤလီၤဆီ, ဒီးခီပညီတၢ်ဂ့ၢ်မ့ၢ်လၢပဆါဒီး battery bank န့ၣ် ဘၣ်ပှ့ၤလီၤဆီ, ခီၣ်ဒ့ဘၣ်ပှ့ၤလီၤဆီ, မ့ၢ်အမူလၢပူၤဖျၢၣ်န့ၣ် 185,000 ပီၤ. အဃိန့ၣ် ယအဲၣ်ဒိးတဲပၠးသု, ဒီးစံးဘျုးက့ၤ ယသရၣ်ဖးဒိၣ်ဒိၣ်မးလၢ ပှၤကိးဂၤဒဲးလၢအဆှၢတၢ်မၤဘူၣ်မၤတီၢ် တနီၤကဆှၢလၢပလဲၤပလဲၤတသ့ၣ်ညါ, ပကဘၣ်မၤလီၤ. တမ့ၢ်ထဲပကဘၣ်ပှ့ၤထဲ ပတဲသုးခိၣ်စ့ဝါ ဒ်သိးလၢပသုးခိၣ်ကၠီၣ်သဲးပာ်မ့ၢ်ဂ့ၤ, ဘိၣ်စၢ်လိပာ်မ့ၢ်ဂ့ၤ, တၢ်ကျါန့ၣ်ဒီး ပကွၢ်လၢတၢ်အိၣ်သးဖီခိၣ်, ပတၢ်ဖျၢၣ်မ့ၢ်န့ၢ်အါဒီး ပကဟ့ၣ် separate နီၤ, ဒီးလၢပဘိၣ်ကၠီၣ်ကြီမ့ၢ်ဂ့ၤ, လၢပဘိၣ်လဲကဲမ့ၢ် တၢ်ကျါန့ၣ်ဒီး ပက separate န့ၢ်အီၤ ကသူစ့ၢ်ကီးဝဲ လၢသူဝဲသ့ၣ်သ့ၣ်တဖၣ် တၢ်ဖိတၢ်လံၤပှ့ၤဒိၣ်ဖဲလဲၣ်ဒိၣ်လိာ် နသူမ့ၢ်တသ့န့ၣ် အတကျီစ့ၢ်ဘၣ်နၤဧၢ. အဃိန့ၣ်န့ၣ် ပဝဲပဖီၣ် Apple 13 14 ကျါန့ၣ်က့န့ၣ် နသူတဘၣ်ဘၣ်န့ၣ် အဒ်သိးလၢနဖီၣ် Apple 5 Apple 6 လီၤ. နသူမ့ၢ်သ့ နသူမ့ၢ်ဘၣ်ဒီး ကဲဘျုးတနဲဘၣ်. အဃိန့ၣ် ယအဲၣ်ဒိးတဲဘၣ်စၢၤပှၤအံၤ ဒီးတံၤဖိသကိးဖိဆဲးဘျုးကဘျုးဂၤဒ့ အိၣ်ဒံးသရၣ်မုၣ် ယပုၢ်ဒ့မုၣ်လၢ အဝဲ ယပုၢ်ဒ့မုၣ်လၢ မတၤလဲၣ် အဝဲဒၣ်လၢ limited နီၤ အိၣ်တဂၤစ့ၢ်ကီး အဝဲန့ၣ် တၢ်ဆူးသးဂဲၤစ့ၢ်ကီးလၢကဆီၣ်ထွဲစ့ၢ်ကီးနီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး ယကပာ်လီၤသုခိၣ်ကျၢၢ်နၢၤဒါလံၤတဘ့ၣ် ဒီးသုကနၣ်ဒီး ဆၢတဲာ် ပာ်ဖှိၣ်မၤသကိး ဒီးတၢ်စံးတၢ်ကတိၤလၢယကတိၤအံၤ မ့ၢ်ကမၣ်ဒီးဝံသးစူၤ မ့ၢ်ဘၣ်ဒီး share ဒီး subscribe ယၤ သု subscribe ယၤ သုဟ့ၣ်ယၤ thumbs up သုဟ့ၣ်ဂံၢ်ဘါ သု comment တၢ်ခဲလၢာ်န့ၣ် အကဲဘျုးလၢတၢ်ဖံးသကိးမၤသကိးပူၤ အကဲဘျုး အမ့ၢ်တၢ်သး မ့ၢ်တၢ်တခါလၢနဟ့ၣ်ထီၣ်ယၤသးတဟီ သးတခူထီၣ် ဒီးမ့ၢ်တၢ်တခါစ့ၢ်ကီးလၢ ယကဘၣ်မၤလဲၢ်ထီၣ်အတကွီၣ်လၢ ပှၤတဝၢ community သ့ၣ်တဖၣ်လၢကီၢ်ပူၤကီၢ်ချၢခဲလၢာ်ခဲဆ့န့ၣ် မ့ၢ်တၢ်ဖံးတၢ်မၤ ဒီးယလိၣ်ဘၣ်သု subscribe share comment ဟ့ၣ်ကူၣ်ဟ့ၣ်ဖးတဘိယူၢ်ဃီလီၤ. တၢ်ဘျုး ကော့သူလေးအာမီ ထုတ်ပြန်ကြေညာချက် Date 22 ရက် 10 လပိုင်း 2022 ယခုလက်ရှိဖြစ်ပေါ်နေသော နိုင်ငံရေးအခြေအနေအရ စစ်ကောင်စီတပ်များသည် ပြည်သူလူထုအပေါ် မတရားဖိနှိပ်ချုပ်ချယ်မှုများကို မြို့တွင်း၌သော်၎င်း ကျေးလက်ဒေသများထိသော်၎င်း လုပ်ဆောင်နေခြင်းကြောင့် ပြည်သူလူထုသည် လွန်စွာကြောက်ရွံ့ထိတ်လန့်မှုများ နေ့စဉ်နှင့်အမျှ ဖြစ်ပေါ်လျက်ရှိနေပါသည်။ ထို့ကြောင့် ကရင်ပြည်နယ်အတွင်းရှိ လက်နက်ကိုင်အဖွဲ့အစည်းများအနေဖြင့် ယခုအချိန်တွင် ပြည်သူလူထုကို ကာကွယ်စောင့်ရှောက်ပြီး ပြည်သူချစ်ခင်ရသော လက်နက်ကိုင်အဖွဲ့အစည်းများအဖြစ် ရပ်တည်သွားရန်နှင့် လက်နက်ကိုင်ကရင်အဖွဲ့အစည်းများအားလုံး စည်းစည်းလုံးလုံးဖြင့် အတူတကွ အာဏာသိမ်းစစ်ကောင်စီတပ်ဖွဲ့ကို ချေမှုန်းတိုက်ခိုက်သင့်သော အချိန်အခါဖြစ်ပါသည်။ ကော့သူလေးတပ်မတော်အနေဖြင့်လည်း ယခုလက်ရှိတွင် မြို့သိမ်းတိုက်ပွဲကို စတင်ဖော်ဆောင်နေပြီဖြစ်ပါသဖြင့် အခြားသောကရင်လက်နက်ကိုင်အဖွဲ့အစည်းများကိုလည်း ကော့သူလေးတပ်မတော်နှင့်အတူတကွ လက်တွဲကာ ပူးပေါင်းဆောင်ရွက်စေလိုပါသည်။ ယခုအချိန်သည် မိမိတို့ကရင်လက်နက်ကိုင်အဖွဲ့အစည်းများ ပြန်လည်ပေါင်းစည်းသင့်မြတ်မှသာလျှင် မိမိတို့၏ဘုံရန်သူဖြစ်သော အကြမ်းဖက်စစ်ကောင်စီကို အမြစ်ဖြတ်ချေမှုန်းနိုင်မည်ဖြစ်ပါသည်။ ကျွန်ုပ်တို့အနေဖြင့် လတ်တလောမြို့ပြတိုက်ပွဲများတွင် ပြည်သူလူထုကို ကာကွယ်ရန် ဦးစားပေးအဓိကလုပ်ဆောင်လျက်ရှိနေပါသည်။ သို့ဖြစ်ပါသဖြင့် ပြည်သူလူထုနှင့် ကျွန်ုပ်တို့ ကော့သူလေးတပ်မတော်သားများ အတူတကွ ပူးပေါင်းမှသာလျှင် စစ်ကောင်စီကို အမြစ်ဖြတ်ချေမှုန်း ဖြုတ်ချနိုင်မည်ဖြစ်ပါသည်။ စစ်ဦးစီးချုပ် စောနယ်ဒါမြ ကော့သူလေးတပ်မတော်။